ပစံးဘျုးကစၢ်ယွၤလိာ်သးဒီဖျၢၣ်ညါန့ၣ်လီၤ. စီၤဒၤဝံးစံးဝဲဒၣ်, ယကစံးထီၣ်ပတြၢၤယွၤကိးအစုကတီၢ်ဒဲးလီၤ. အတၢ်စံးထီၣ်ပတြၢၤတကထိ 1 ထံဃီလီၤ. တဟါညါအံၤ ပစံးဘျုးကစၢ်ယွၤလၢအပာ်မူန့ၢ်ပှၤ ပချုးန့ၢ်နွံတဝာ် တၢ်ဘူၣ်တၢ်ဘါ ဆၢက့ၤအလီၢ် မ့ၢ်တၢ်သးခု မ့ၢ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ဘၣ်မနုၤအဃိလၢယကူၣ်ထံၣ်လံာ်စီဆှံ တဟါအံၤခံတီၤ လၢအမ့ၢ်ဝဲဒၣ် လံာ်မးသဲ 5 အဆၢဖိ 16 ဒီးဝံယၡါယၤအဆၢဒိၣ် 6 ဆၢဖိ 1 လဲၣ်. ဘၣ်မနုၤအဃိလဲၣ်န့ၣ် ပသ့ၣ်ညါလီၤဆူမဲာ်ညါ 3 သီန့ၣ်, 3 သီ 4 သီန့ၣ် ပကဒီးတၢ်မၤလၤမၤကပီၤဒၣ် ပဖုကိးသးဖၠူ အဝဲဒၣ်အမုၢ်နံၤ, ဒီးမ့ၢ်ဝဲဒၣ် တၢ်သးခုကစီၣ် အတၢ်သးဆိ လၢပဝဲ ကညီဘျၢထံခရံာ်ဖိသ့ၣ်တဖၣ်အဂီၢ်, အဃိဒီး တဟါညါအံၤန့ၣ် အဝဲအံၤမ့ၢ်တၢ်တခါလၢ ပသးအိၣ်ဟ့ၣ်ဂံၢ်ဘါသကိးလိာ်ပသး ဒီးဒုးနၢ်ဟူဆိ မ့တမ့ၢ်သနာ်က့န့ၣ် ပမ့ၢ်တဲန့ၣ် ပကတဲာ်ကတီၤဆိဘၣ်စၢၤလၢအိၣ်ဘှံးနံၤအဂီၢ် လၢအမ့ၢ်တၢ်ဟ့ၣ်ဂံၢ်ဘါ, အဃိဒီးဖဲအံၤန့ၣ် ကစၢ်ယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲမ့ၢ်ဒၣ်တၢ်စံၣ်တဲၤတဲလီၤလီၤ. ဒီးမ့ၢ်တခီဒီးလၢလံာ်စီဆှံလီၢ်လံၤဝဲန့ၣ်မ့ၢ်ဒၣ် ဝံယၡါယၤအတၢ်ကတိၤဆိပာ်စၢၤ တၢ်ကပီၤအဂ့ၢ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ်အံၤန့ၣ် အဲၣ်ဒိးဝဲဒၣ်လၢ အပျဲၢ်အဘီၣ်ပှၤစူၢ်က့ၤနာ်က့ၤတၢ်ပှၤခရံာ်ဖိသ့ၣ်တဖၣ်န့ၣ် ပကဘၣ်ကပီၤထီၣ်, ဒီးပတၢ်ကပီၤသ့ၣ်တဖၣ်န့ၣ် ပသုတမၤလီၤမၢ်တဂ့ၤ. ပကအိၣ်ဘၣ်လၢတၢ်ခံးအကျါတဘျီဘျီ, ပကအိၣ်လၢတၢ်ကပီၤအကျါတဘျီဘျီ, မ့ၢ်က့န့ၣ် ပတၢ်ကပီၤသ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးလၢပကပီၤထီၣ်ထီဘိထီဘိ, တဘျီဃီန့ၣ် ပကဘၣ်တၢ်ကးဘၢတံာ်ဃာ်ပှၤလၢနၤ, ဒ်သိးန့ၣ် ပကဘၣ်တၢ် pressure ပှၤ, ပကဘၣ်တၢ်ဆီၣ်သနံးပှၤ, ဘၣ်ဆၣ်သနာ်က့န့ၣ် ပတၢ်ကပီၤသ့ၣ်တဖၣ်န့ၣ် ပကဘၣ်ဒုးကပီၤထီၣ်န့ၣ်လီၤ. အဃိဒီးအဝဲန့ၣ်မ့ၢ်ဝဲဒၣ်တၢ်တခါလၢအဒုးသ့ၣ်နီၣ်က့ၤပှၤလၢပဖုကိးသးဖၠူနီၢ်ကစၢ်ဒၣ်ဝဲ အတၢ်အိၣ်မူအီၤဒၣ် part 1 ဒီး part 2 ဝဲဒၣ်နီၣ်ဂံၢ် 1 နီၣ်ဂံၢ် 2 အတၢ်အိၣ်မူ စးလၢအိၣ်ဖျဲၣ်ဒီး ဒီးလၢ 49 နံၣ် ပမ့ၢ်တဲန့ၣ် အဝဲအတၢ်အိၣ်မူတပတီၢ်န့ၣ် ကမ့ၢ်ဒၣ် part 1, အနံၣ် 50 ဒီးတုၤလၢ 62 နံၣ်န့ၣ် ကမ့ၢ်ဒၣ် part 2. အဃိဒီး လၢတဟါအံၤဒုဒီး ပကတဲအီၤလၢ part 2 လီၤ. မ့ၢ်လၢ part 1 မ့ၢ်လၢနီၣ်ဂံၢ် 1 တကၢၢ်န့ၣ် ပကတဲလၢအိၣ်ဘှံးနံၤအဆၢကတီၢ်, မ့ၢ်လၢနီၣ်ဂံၢ် 2 ပကတဲဆိဝဲတစဲးဖိ, မ့ၢ်တုၤလၢအိၣ်ဘှံးနံၤဒီး ပကတဲသကိးခံခါလီၤ. လၢနီၣ်ဂံၢ် 1 မ့ၢ် 2 မ့ၢ်အကူၣ်တဖၣ်န့ၣ် ပကဒုးသ့ၣ်ညါဆိသကိးပသးန့ၣ်လီၤ. အဃိဒီးတဟါညါအံၤန့ၣ် တၢ်ဂ့ၢ်န့ၣ်အိၣ်တခါလီၤ. တၢ်ဂ့ၢ်န့ၣ်မ့ၢ်ဒၣ် ကဲထီၣ်န့ၢ်တၢ်ကပီၤ, ပတၢ်ဂ့ၢ်လၢတဟါအံၤ ကဟ့ၣ်ဂံၢ်ဘါလိာ်သကိးပသးန့ၣ်မ့ၢ်ဒၣ် ကဲထီၣ်န့ၢ်တၢ်ကပီၤ. ဘၣ်မနုၤအဃိလဲၣ်န့ၣ် ပကွၢ်က့ၤ တၢ်လၢတၢ်ကပီၤန့ၣ် ဆှၢပှၤလၢပသုတဘၣ်ဒိဘၣ်ထံး လၢပတၢ်လဲၤတၢ်က့ၤအဂီၢ်တဂ့ၤန့ၣ်လီၤ. တၢ်ကပီၤန့ၣ်ဆှၢပှၤ မ့ၢ်ဒ်သိးဒီး လၢပတၢ်လဲၤတၢ်က့ၤအဂီၢ်န့ၣ် ပသုတဘၣ်ဒိဘၣ်ထံး ဒီးပသုတဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တၢ်လီၤပျံၤလီၤဖုး တၢ်ဘၣ်ယိၣ်သးအုးတဂ့ၤအဂီၢ်န့ၣ် အဝဲတၢ်ကပီၤန့ၣ်ဆှၢပှၤန့ၣ်လီၤ. တကးဒံးဘၣ်န့ၣ် တဲဝဲဒ်အံၤ, တၢ်ကပီၤမ့ၢ်တအိၣ်ပမူတသ့ဘၣ်. အဒိန့ၣ် ပကွၢ်က့ၤလၢပှၤကညီလိၣ်ဘၣ်တၢ်ကပီၤလီၤ. ဆၣ်ဖိကီၢ်ဖိလိၣ်ဘၣ်တၢ်ကပီၤလီၤ. တၢ်မုာ်တၢ်ဘိလိၣ်ဘၣ်တၢ်ကပီၤန့ၣ်လီၤ. လၢတၢ်န့ၣ်အဃိဒီး တၢ်ကပီၤမ့ၢ်တၢ်တခါလၢအရူဒိၣ်မး လၢပှၤလၢအိၣ်ဒီးအတၢ်လၢအိၣ်ဒီးအသးသမူသ့ၣ်တဖၣ်အဂီၢ်န့ၣ်လီၤ. ဒ်န့ၣ်အသိးလီၤ. ကစၢ်ခရံာ်မ့ၢ်တၢ်ကပီၤအကစၢ်လီၤ. ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ်တၢ်ကပီၤအကစၢ်န့ၣ်လီၤ. ဘၣ်ဒီးပတဲဒ်လဲၣ်န့ၣ်, တုၤမ့ၢ်ပနီၢ်ခိန့ၣ် ပမ့ၢ်တူၢ်ဘၣ်ဒ်သိးဒီး ပထံၣ်တၢ်ပီးဒီးတၢ်ကပီၤန့ၣ် ပမဲာ်ကမုာ်နါကစၢၢ် ပကဲထီၣ်တၢ်သူၣ်ဖှံသးညီ ပကဲထီၣ်တၢ်သူၣ်ခုသးခု ခီဖျိပဒိးန့ၢ်ဘၣ်ကစၢ်ယွၤအတၢ်ကပီၤ, ပဒိးန့ၢ်ဘၣ်မုာ်တၢ်ကပီၤ, မၤခုမၤမုာ်ပသူၣ်ပသး, ဘၣ်ဆၣ်သနာ်က့န့ၣ် ပမ့ၢ်တအိၣ်ဒီးပနီၢ်သးအတၢ်ကပီၤဘၣ်န့ၣ် ပကတူၢ်ဘၣ်ဒ်လဲၣ်. ပမ့ၢ်တအိၣ်ဒီးပနီၢ်သးအတၢ်ကပီၤဘၣ်န့ၣ် ပကတူၢ်ဘၣ်လၢပသူၣ်ခံးသးခံး, ပကဲထီၣ်တၢ်သူၣ်အုးသးသီ, ပကဲထီၣ်တၢ်သူၣ်ကိၢ်သးဂီၤ, ပကဲထီၣ်တၢ်သူၣ်တမုာ်သးတမုာ်ဘၣ်, အိၣ်ထဲတၢ်ဘၣ်ယိၣ်ဘၣ် တၢ်သူၣ်အုးသးအုး တၢ်မဲာ်ထံမဲာ်နိ, အဝဲန့ၣ် ခီလၢပနီၢ်သးန့ၣ် ပတဒိးန့ၢ်ဘၣ်တၢ်ကပီၤဘၣ်အဃိန့ၣ်လီၤ. လၢတၢ်န့ၣ်အဃိဒီး ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ် တၢ်ကပီၤအကစၢ်အဃိဒီး ဖဲပကွၢ်တၢ်လိၣ်လိၣ်ဘျၢဆူကစၢ်ယ့ၣ်ၡူးခရံာ်အဂီၢ်န့ၣ် ပကဒိးန့ၢ်ဘၣ်တၢ်သးခုတၢ်သးမုာ် ဒီးပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. လၢတၢ်န့ၣ်အဃိန့ၣ် ဒ်ပတဲတ့ၢ်အသိးလီၤ. နွံလါခဲအံၤမ့ၢ်ဝဲဒၣ် ပဖုခိၣ်သးဖၠူၣ်အမုၢ်နံၤ, ဒီးဖဲအံၤတဲဝဲဒ်အံၤ, ဖုခိၣ်သးဖၠူၣ်မ့ၢ်ဝဲဒၣ် တၢ်သးခုကစီၣ်အတၢ်သးဆိ လၢပှၤကညီဖိအကျါတဂၤလၢ အတူၢ်လိာ်ကစၢ်ယ့ၣ်ၡူးခရံာ် အဆိကတၢၢ်တဂၤ, အဃိန့ၣ် ပကိးလၢအမ့ၢ်ဝဲဒၣ် တၢ်သးခုကစီၣ်အဂံၢ်ထံး, တၢ်သးခုကစီၣ်အဂံၢ်ထံးန့ၣ်လီၤ. ဖဲန့ၣ် ဒ်ဖဲမုၢ်ကပတဲတ့ၢ်အသိး လၢအတၢ်အိၣ်မူတၢတပတီၢ်ဒုဒီး ပကတဲဒၣ်က့ၤလၢပှဲၤလၢအိၣ်ဘှံးနံၤ, ဒီးခဲအံၤန့ၣ် တၢ်လၢပအဲၣ်ဒိးတဲတခီန့ၣ် မ့ၢ်ဒၣ်တၢ်အိၣ်မူခံတီၤတတီၤ, ဒီးတၢ်လၢအကဲထီၣ်ဒိဂ့ၤတဲာ်ဘၣ် လၢပှၤလၢပဟဲဒီးပနၢ်ဟူသ့ၣ်တဖၣ်သ့ၣ်တဖၣ်အဂီၢ်, ဒီးပကအိၣ်မူ ပကကဲဘျုးဒီးပကမၤတၢ်လၢအဝဲ အတၢ်အိၣ်မူဒိၣ်တဲာ်သ့ၣ်တဖၣ်အဂီၢ်ဒ်လဲၣ်န့ၣ် အမ့ၢ်တၢ်လၢပကဒုးနၢ်ဟူသကိးလိာ်ပသးန့ၣ်လီၤ. လီၤဆီဒၣ်တၢ် ပဖုခိၣ်သၣ်ဖၠူၣ်နီၢ်ကစၢ်ဒၣ်ဝဲ အဝဲဒၣ်မ့ၢ်ဝဲဒၣ်တၢ်ကပီၤတဖျၢၣ် လၢပဝဲပှၤကညီဘျၢထံခရံာ်ဖိသ့ၣ်တဖၣ်အဂီၢ်, ဒီးတကးဒံးဘၣ်န့ၣ် ပဖုခိၣ်သၣ်ဖၠူၣ် အဝဲမ့ၢ်ဝဲဒၣ် မၤထူရၤတဂၤ လၢပဝဲပှၤကညီဘျၢထံခရံာ်ဖိသ့ၣ်တဖၣ် အတၢ်သးဆိတဂၤအကျါ, အဃိန့ၣ် ဒိဂ့ၤတဲာ်ဘၣ်လၢအပာ်တ့ၢ်န့ၢ်ပှၤ လၢပှၤလၢအမ့ၢ်ပှၤစူၢ်နာ်က့ၤတၢ်သ့ၣ်တဖၣ်အကျါန့ၣ် အိၣ်ဝဲဒၣ်အါမးလီၤ. ဘၣ်ဆၣ်ဒီးတၢ်နွံမံၤ လၢပကကွၢ်လိ ဒီးပကဟံးန့ၢ်အဒိအတဲာ်အဂ့ၤ လၢပဖုခိၣ်သၣ်ဖၠူၣ် ပာ်တ့ၢ်န့ၢ်ပှၤတၢ်မနုၤသ့ၣ်တဖၣ်လဲၣ်. တၢ်တမံၤန့ၣ် ပဖုခိၣ်သၣ်ဖၠူၣ် ကဲထီၣ်ဒိဂ့ၤတဲာ်ဘၣ်ခီဖျိတၢ်စူၢ်တၢ်နာ်လီၤ. အဝဲဒၣ်န့ၣ် အနံၣ် 50 န့ၣ် ဟံးန့ၢ်တၢ်ဒိးစူၢ်ဒိးဘျၢ, မၤဘၣ်တၢ်သးခုကစီၣ်ထဲဒၣ် 12 နံၣ်လီၤ. 62 နံၣ်န့ၣ် အဝဲသံလီၤ. ဖဲအံၤန့ၣ် လၢတၢ် 12 နံၣ်အတီၢ်ပူၤန့ၣ် မ့ၢ်ဖုတဂၤလၢ အိၣ်ဒီးတၢ်စူၢ်တၢ်နာ်အဂုၤအကျၢၤ, ဘၣ်လဲၤခီဖျိကွၢ်ဆၢၣ်မဲာ်တၢ် အမျိုးမျိုးကလုာ်လၢ 12 နံၣ်အတီၢ်ပူၤန့ၣ်လီၤ. ဘၣ်ဆၣ်သနာ်က့န့ၣ် ကဲထီၣ်ဒိဂ့ၤတဲာ်ဘၣ် လၢပှၤလၢအမ့ၢ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်, ခံမံၤတမံၤန့ၣ် ကဲထီၣ်ဒိဂ့ၤတဲာ်ဘၣ်လၢ တၢ်အဲၣ်တၢ်ကွံ, အဲၣ်မတၤသ့ၣ်တဖၣ်လဲၣ်. ဖဲအသးဆီတလဲဝံၤအလီၢ်ခံန့ၣ် အဲၣ်ကစၢ်ယ့ၣ်ၡူးခရံာ်, အဲၣ်ကစၢ်ယွၤ, အဲၣ်မၤကစၢ်ယွၤအတၢ်ဖံးတၢ်မၤ, အတၢ်လဲၤကျဲ တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ကိၢ်တၢ်ဂီၤအိၣ်အါမး, တၢ်ဃံတၢ်စူၤအိၣ်အါမးလီၤ. ဘၣ်ဆၣ်သနာ်က့န့ၣ် တချုးလၢအသံန့ၣ် အဝဲဒၣ်ဘၣ်ယိၣ်ဘၣ်ဘှီတၢ်, ဘၣ်ယိၣ်လၢတမၤဘၣ်ကစၢ်ယွၤတၢ်ဖံးတၢ်မၤဘၣ်, ဘၣ်ယိၣ်လၢတတဲဘၣ်ကစၢ်ခရံာ်တၢ်သးခုကစီၣ် ကစၢ်ယွၤအကလုၢ်ကထါဘၣ်, အဲၣ်ကစၢ်ယွၤဒိၣ်မး, အမ့ၢ်တၢ်ဒိတၢ်တဲာ်တခါလၢ ပကအဲၣ်ကစၢ်ယွၤ, ဒီးတၢ်သၢမံၤတဲအီၤဒ်အံၤ မၤကဲဒိကဲတဲာ်ဂ့ၤဘၣ်လၢခီဖျိမၤစၢၤဘၣ်သးသမူလၢတၢ်ခံးတၢ်နၤသ့ၣ်တဖၣ်, တၢ်မၤစၢၤသးသမူလၢတၢ်ခံးတၢ်နၤအကျါ, မ့ၢ်အဃိလဲၣ်န့ၣ် လၢတၢ် 12 နံၣ်အတီၢ်ပူၤန့ၣ် ပဖုခိၣ်သၣ်ဖၠူၣ်နီၢ်ကစၢ်ဒၣ်ဝဲ ဟးစိာ်တၢ်သးခုကစီၣ် ဃုက့ၤသးသမူ လၢအလီၤမၢ်သ့ၣ်တဖၣ်, သးသမူအါဘၣ်ဆၢကတီၢ် ဖဲဖဲန့ၣ်အဆၢကတီၢ်န့ၣ် မ့ၢ်တၢ်သးခုကစီၣ်စးထီၣ်သးအဆိကတၢၢ်အဃိဒီး ပှၤအါဒံအါဂၤန့ၣ် အိၣ်လၢတၢ်ခံးတၢ်နၤအကျါလီၤ. ဘၣ်ဆၣ်သနာ်က့န့ၣ် ပဖုခိၣ်သၣ်ဖၠူၣ်န့ၣ် မၤစၢၤဘၣ်က့ၤသးသမူသ့ၣ်တဖၣ်, ဒီးမ့ၢ်ကွၢ်လၢအတၢ်စံၣ်တၢ်စူၢ်ပာ်လီၤန့ၣ် ဖဲအသံဆၢကတီၢ်န့ၣ် မၤန့ၢ်သးသမူအါဂီၢ် အဂၤ 1000 ဘျဲၣ် ဒီးပကမၤလီၤတံၢ်က့ၤ လီၤဆီဒၣ်တၢ် ပဖုခိၣ်သၣ်ဖၠူၣ်နီၢ်ကစၢ်ဒၣ်ဝဲ မၤန့ၢ်သးသမူဆံးအါလဲၣ်န့ၣ် အအိၣ်ဘှံးန့ၣ် ပကတဲလီၤတံၢ်လီၤဆဲးက့ၤ, ဒီးတကးဒံးဘၣ်န့ၣ် တၢ်လွံၢ်မံၤန့ၣ် ကဲဒိဂ့ၤတဲာ်ဘၣ်ခီဖျိလၢအတၢ်ဖံးတၢ်မၤသ့ၣ်တဖၣ်, ဘၣ်ဃိလၢယတဲတၢ်ဖံးတၢ်မၤဒ်လဲၣ်န့ၣ် ယကွၢ်လၢတၢ်တဲစိၤပူၤန့ၣ် တၢ်လဲၤလၢကဘၣ်လဲၤဝဲ တတီၤတတီၤန့ၣ် ပလဲၤ ပနီၣ်ကါန့ၣ် ပနီၣ်ဘၣ်အမိုင် 500 600 အဝဲအတၢ်လဲၤ ဒီးလံာ်တၢ်တဲပာ်ဖျါလၢ ဘၣ်လဲၤဝဲဒၣ် အမိုင်လၢအကထိ ဘၣ်လဲၤဒၣ်အခီၣ်လီၤ. ဘၣ်လဲၤဒၣ်အခီၣ်လီၤ. လဲၤတၢ်လီၤဘူၣ်လီၤတီၤဒိၣ်မး လၢတၢ်ပစိာ်ဃာ်သူအကျါ, ဒီးဘၣ်ဃးလၢတၢ်လဲၤန့ၣ် တၢ်ဖၢတမုာ်ဘၣ်, တၢ်ဖၢဟး, တၢ်ကိၢ်ထီၣ်, တၢ်ညၣ်အိၣ်ထီၣ်, တခါတမံၤန့ၣ် လီၤဘူၣ်လီၤတီၤ, ဘၣ်က့န့ၣ် တၢ်ဖံးတၢ်မၤတခါအံၤန့ၣ် ထွဲထီၣ်လၢကစၢ်ယွၤအဂီၢ်လီၤ. မၤလၢသူၣ်လၢသးလီၤ. တမၤဝဲမုာ်မုာ်ခုၣ်ခုၣ်ဘၣ်. စးလၢအသးဆီတလဲဝံၤအလီၢ်ခံ, အမ့ၢ်တၢ်ဒီတၢ်တဲာ်လၢပကမၤကစၢ်ယွၤတၢ်အိၣ်ဒီးတၢ်သးခု ထီဘိန့ၣ်ယတဲလီၤ. ဒီးတၢ်ယဲၢ်မံၤန့ၣ် မ့ၢ်ဖုတဂၤလၢအဆီၣ်လီၤအသးလၢကစၢ်ယွၤအခီၣ်ထံးမဲာ်ညါ, ဘၣ်မနုၤဃိလၢယတဲလၢဆီၣ်လီၤသးန့ၣ် အဝဲဒၣ်န့ၣ် ဘါထုကဖၣ်တနၤတနၤန့ၣ် သၢဘျီလွံၢ်ဘျီ ဆီၣ်လီၤအသး စးထီၣ်လၢအတၢ်အိၣ်မူထံၣ်လီၤက့ၤအသး လၢအမ့ၢ်ပှၤတဂၤအပူၤကွံာ်ပှၤလၢအဂံၢ်စၢ်ဘါစၢ် ဖဲသ့ၣ်ညါလီၤက့ၤအသးန့ၣ် လၢကစၢ်ယွၤခီၣ်ထံးမဲာ်ညါန့ၣ် ဆီၣ်လီၤအသး ပာ်အီၤဆူအနီၢ်ခိနီၢ်သး လုၢ်ထီၣ်နီၢ်ခိနီၢ်သးဆူကစၢ်ယွၤအအိၣ် မၤကစၢ်ယွၤတၢ်လၢ တၢ်သးခုတၢ်သးမုာ် ဖဲန့ၣ်ပာ်ဖျါဝဲဒၣ် မၤစၢ်တၢ်ပမၤအိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသးန့ၣ်လီၤ. ဒီးတကးဒံးဘၣ်န့ၣ် တၢ်ဒိတၢ်တဲာ်လၢအဂၤတခါတဲဝဲဒ်အံၤ, ဒုးနဲၣ်ဖျါထီၣ် တၢ်ပျၢ်ပှၤဂၤတၢ်ကမၣ်, ဘၣ်ဒီးအဃိလဲၣ်န့ၣ် ပမ့ၢ်ကွၢ်က့ၤ လၢအပူၤကွံာ် စးလၢအိၣ်ဖျဲၣ်ဒီး ဒီးတုၤလၢ 49 နံၣ်န့ၣ် မၤတၢ်အၢတၢ်သီကမၤတၢ်မနုၤမနုၤန့ၣ် ကအိၣ်အါမံၤအါမံၤလီၤ. ခီဖျိသးဆီတလဲသး တၢ်ဆီတလဲအိၣ်ဒ်သိးအဃိန့ၣ် ပှၤကပိာ်အီၤ ပှၤကတဲအီၤ ပှၤကထံၣ်အီၤဒ်ဒ်န့ၣ်လီၤ. ဘၣ်ဆၣ်နာ်က့န့ၣ် တၢ်သ့ၣ်တဖၣ်န့ၣ် လၢအဂီၢ်န့ၣ် တပာ်တၢ်နီတမံၤဘၣ်. လၢအဂီၢ်န့ၣ် ပျဲပျၢ်ကွံာ်ခဲလၢာ်ခဲဆ့ ဒ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ပျၢ်ပှၤဂၤ ပျၢ်ပှၤ တၢ်ဒဲးဘး ပျၢ်ပှၤတၢ်စံးဘၣ်စၢ်အသိးန့ၣ် ပဖုခိၣ်သးဖၠူ တၢ်ကွဲးပာ်ဖျါဒီးလၢအဝဲဒၣ်န့ၣ် မ့ၢ်ပှၤလၢပျၢ်ပှၤဂၤအတၢ်ကမၣ် မုာ်မုာ်ခုၣ်ကဲဝဲ လၢတၢ် 12 ညါတီၢ်ပူၤန့ၣ်လီၤ. ဒီးတကးဒံးဘၣ်န့ၣ် တၢ်နွံမံးနံးမံးန့ၣ်တဲဝဲဒ်အံၤ, ကဲထီၣ်တၢ်အိၣ်မူဒိဂ့ၤတဲာ်ဘၣ် လၢအသးသမူ လၢ 12 ညါတီၢ်ပူၤန့ၣ် ကဲထီၣ်ဝဲဒၣ် ဒိဂ့ၤတဲာ်ဘၣ် လၢပှၤအါဒံဂၤအမဲာ်ညါန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်နွံမံၤ ဖဲပဖုခိၣ်သးဖၠူအနီၢ်ကစၢ်ဒၣ်ဝဲ, ပဖုခိၣ်သးဖၠူအနီၢ်ကစၢ်ဒၣ်ဝဲ န့ၢ်ဘၣ်က့ၤသူၣ်သးသးသီ တၢ်အိၣ်မူဆီတလဲက့ၤ, အဃိန့ၣ်ဖဲအံၤတဲဝဲဒ်အံၤ, ခီဖျိဖုခိၣ်သးဖၠူအဒိအတဲာ် ဒီးအတၢ်ကပီၤအဃိန့ၣ် ပဝဲသ့ၣ်တဖၣ် မ်ပကကဲထီၣ်စ့ၢ်ကီး တၢ်ကပီၤဆူပှၤလၢပဃၢၤ လၢတၢ်ဂ့ၢ်လွံၢ်မံၤစ့ၢ်ကီး, အတၢ်ဂ့ၢ်လွံၢ်မံၤဒ်ဒီးအိၣ်ဝဲဒၣ် ယနီၢ်ကစၢ်ဒၣ်ယဲ ယဃုထံၣ်ဒီးယသးအိၣ်နီၤလီၤ ဒီးပှၤလၢပနၢ်ဟူတၢ်သ့ၣ်တဖၣ်အဂီၢ်န့ၣ်လီၤ. တၢ်လွံၢ်မံၤ ဒ်ပဖုခိၣ်သးဖၠူကဲဒိဂ့ၤတဲာ်ဘၣ်ဒီးကဲတၢ်ကပီၤအသိးန့ၣ် တၢ်တၢတမံၤန့ၣ် တဲဝဲဒ်အံၤ မ်ပကကဲထီၣ်တၢ်ကပီၤ ဖိလၢပတၢ်အိၣ်မူ ပကအိၣ်ဒီးတၢ်ကဲဘျုး, ပကဲထီၣ်တၢ်ကပီၤ ဖဲလၢပအိၣ်မူ ဒီးပကဲထီၣ်တၢ်ကဲဘျုးကဲဖှိၣ်, အဝဲန့ၣ်မ့ၢ်တၢ်တခါလၢ ပဖုခိၣ်သးဖၠူဟ့ၣ်ပှၤတၢ်ဒိအတဲာ်, ဘၣ်မနုၤအဃိလဲၣ်န့ၣ် ပမ့ၢ်ပာ်ဖျါထီၣ်ပတၢ်ကပီၤ, ပမ့ၢ်အိၣ်မူဒီးကဲထီၣ်တၢ်ဘျုးတၢ်ဖှိၣ်န့ၣ်, ဖဲအံၤပမ့ၢ်ကွၢ်က့ၤလၢလံာ်မးသဲ 5 ပမ့ၢ်စးထီၣ်ကွၢ်လၢ 13, 14 န့ၣ် အဝဲန့ၣ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ, ပကဘၣ်ကဲထီၣ်အံသၣ်ဒီးတၢ်ကပီၤလၢအကဲဘျုး, အဃိဒီးအဝဲန့ၣ်ကမ့ၢ်ဒၣ်တၢ်တၢတမံၤ လၢပကွၢ်တၢ်ဆူပဖုခိၣ်သးဖၠူအဒိအတဲာ်သ့ၣ်တဖၣ်, ဒီးခံမံၤန့ၣ်တဲဝဲဒ်အံၤ, ပကဟ့ၣ်ထီၣ်ပတၢ်ကပီၤလၢအဖျါစုဆှံဖိ, ဒ်ပစံးတၢ်အသိး ကဖျါကဆှဲကဆှီ, ပှၤလၢအထံၣ်ပှၤသ့ၣ်တဖၣ်, ဒ်သ့ၣ်နီၣ်က့ၤယပၢ်လီၤ. အတဲဝဲဒၣ်လၢပူၤဃီဖိန့ၣ် သးသးအိၣ်ဒူအိၣ်ထီၣ်ဒၣ်တၢ်အိၣ်ဖှိၣ် ဆှံဆှံဖိ လၢအတကျဲကျီဃုာ်ဒီး တၢ်ဂုၤတၢ်ဂၤသ့ၣ်တဖၣ်အဃိန့ၣ် ပကလဲၤလၢ Georgia လၢပှၢ်လၢ်ကျါန့ၣ် ပကဒိၣ်ထီၣ်တၢ်အိၣ်ဖှိၣ်လၢအဆှံဆှံဖိ ကညီစ့စ့, အဃိဒီးဖဲအံၤတဲဝဲဒ်အံၤ, ပကဟ့ၣ်ထီၣ်သကိးပတၢ်ကပီၤ လၢအဖျါဆှံဆှံဖိ လၢအဖျါကဆှဲကဆှီ, အန့ၣ်မ့ၢ်တၢ်တခါလၢ ပဟံးန့ၢ်က့ၤတၢ်ဒိအတဲာ်လၢပဖုခိၣ်သးဖၠူ လၢအမ့ၢ်ဒၣ်တၢ်သးခုကစီၣ်အတၢ်သးဆိ, အဝဲန့ၣ်မ့ၢ်တၢ်ဟ့ၣ်ဂံၢ်ဘါသကိးသး, ဒီးတၢ်သၢမံၤန့ၣ်တဲဝဲဒ်အံၤ, မ်ပကကပီၤထီၣ် ကူၣ်ဆူၣ်ကူၣ်ကတီၤဒဲး ပကကပီၤထီၣ်ကူၣ်ဆူၣ်ကူၣ်ကတီၤဒဲး, ဒီးဒ်မ့ၢ်ဟီၣ်ခိၣ်ဖိအသိးဒုဒီး ကူၣ်ဆူၣ်ကူၣ်ကတီၤဒဲးဒု ပကပီၤထီၣ်မ့ၢ်သ့တန့ၢ်ဘၣ်သနာ်က့န့ၣ် ပကဘၣ်ဘါထုကဖၣ်လီၤ. ပမ့ၢ်ဟီၣ်ခိၣ်ဖိလီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်သ့ၣ်ညါလီၤ. သးတမံၤအသးအိၣ်တၢ်တၢ်ဖံးတၢ်ညၣ်စံးဘၣ်စၢ် လၢတၢ်န့ၣ်အဃိန့ၣ် ပကပီၤထီၣ်တသ့ဖဲအသ့ လၢလံာ်သးဝံၣ်စံးဝံၤအသိးလီၤ. ဝးဝးန့ၣ်ဃုန့ၣ်မၤကပီၤ ပမၤလၢအဂၤလၢအယံာ်မ့ၢ်တန့ၢ်နာ်က့န့ၣ် ဖဲပအိၣ်အလီၢ်အခိၣ်အဃၢၤန့ၣ် ပမ့ၢ်ကပီၤထီၣ်န့ၣ် အဝဲကမ့ၢ်ဝဲဒၣ်ပဟံးန့ၢ်က့ၤတၢ်ဒိအတဲာ်လၢပဖုတဂၤအံၤ အဝဲဒၣ်ကပီၤထီၣ် ဒီးတၢ်လၢပကပီၤထီၣ်အခံန့ၣ် ပကပီၤထီၣ်စ့ၢ်ကီးကူၣ်ဆူၣ်ကူၣ်ကတီၤဒဲး, ဒီးတၢ်လွံၢ်မံၤတမံၤတဲဝဲဒ်အံၤ, ပကအိၣ်ဒီးပတၢ်ကပီၤတုၤလၢပသံတက့ၢ်. ပကနဲၣ်ဖျါထီၣ်တၢ်ကပီၤတုၤလၢပသံတက့ၢ်. အဝဲတၢ်ကပီၤဒ်ပစံးတၢ်လၢခီၣ်ထံးလီၤ. မ့ၢ်တၢ်တခါလၢအကါဒိၣ်ဒိၣ်မးန့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်ကပီၤမ့ၢ်တအိၣ်န့ၣ် ပမူတသ့ဘၣ်. တၢ်ကပီၤ မ့ၢ်တၢ်လၢအဆှၢပသးသမူအတၢ်လဲၤတကးဒံးဘၣ်န့ၣ် တၢ်ကပီၤန့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. လၢတၢ်န့ၣ်အဃိန့ၣ် တဟါညါအံၤ ဒ်ပတဲတ့ၢ်အသိးလီၤ. နပဒုးသ့ၣ်ညါဆိ ပ introduce ဆိဘၣ်စၢၤ နွံလၢအကဟဲလၢအမ့ၢ်ဖုခိၣ်သးဖၠူ အမုၢ်နံၤအသိးအဃိန့ၣ် ဖဲတဲဝဲဒ်အံၤ, ယ့ၣ်ၡူးအဲၣ်ဒိးဝဲလၢပကကဲထီၣ်တၢ်ကပီၤ ဒ်ပဖုခိၣ်သးဖၠူဒုးနဲၣ်တ့ၢ်ပှၤအဒိအတဲာ်အသိးန့ၣ်လီၤ. လၢတၢ်န့ၣ်အဃိဒီးတဟါညါအံၤ ပဟ့ၣ်ဘါသကိးလိာ်ပသး ကဲထီၣ်န့ၢ်တၢ်ကပီၤ မ့ၢ်တအါ မ့ၢ်တဒိၣ်မုၢ်မုၢ် မ့ၢ်တယံာ်သနာ်က့န့ၣ် လၢပခိၣ်ပဃၢၤ ဖဲမုၢ်ကတၢၢ်တၢ်ပတဲန့ၣ် ခရံာ်မၢယကဲတၢ်ကပီၤ ပကပီၤထီၣ်သကိး တၢ်လၢပစုတုၤခီၣ်တုၤ ဒီးတၢ်လၢအိၣ်လၢပခိၣ်ပဃၢၤတဖၣ်န့ၣ် မ့ၢ်ပတၢ်ဟ့ၣ်ဂံၢ်ဘါသကိးတဟါညါန့ၣ်လီၤ. မ်ကစၢ်ယွၤအကလုၢ်ကထါ ကမူဝဲ ဒီးကစၢ်ယွၤကဟ့ၣ်ပှၤ ကစၢ်ခရံာ်အသး ဒီးပတၢ်မူကပာ်ဖျါဒီး ပတၢ်အိၣ်မူ ပတၢ်ကပီၤဒီးပကကဲထီၣ်တၢ်ကပီၤဆူပှၤဂၤအအိၣ်န့ၣ် မ့ၢ်ပတၢ်ဟဲခီဟ့ၣ်နီၤသကိးသးလၢပတၢ်ဟါညါအံၤ လၢစှၤထံစှၤဘီန့ၣ်လီၤ. ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.